တဘျီဒီး ဒီပုၢ်ဝဲၢ်ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ လၢပီၣ်ထိးယၤဒီးတၢ်ကစီၣ်ဒီးတၢ်ပဲာ်ထံနီၤဖး, ယအဲၣ်ဒိးဟဲပာ်ဖျါထီၣ်ဒီးတၢ်ကစီၣ်တခါ သီးသံၣ်ဘှဲ ဘၣ်တၢ်ပာ်လီၤဖဲမုၢ်ဃ့ၢ်လီၤတနၣ်ရံၣ်ဘျဲၣ်, မဟါန့ၣ် ယထံၣ်တၢ်ကစီၣ်လံ နာ်က့ခီဒီး အဝဲတကဲထီၣ်သးဒံးဘၣ် အဃိသတးန့ၣ် ယတတဲဒံးဘၣ်. တဂီၤညါအံၤနီၤ ဒီပုၢ်ဝဲၢ်မ့ၢ်ထံၣ်တၢ်ဂီၤတၢ်ဖှီၣ်ဒီးကထံၣ်ဘၣ်တၢ်ဂီၤတဘ့ၣ် ဖျါတဂ့ၤဘၣ် မုၢ်ဆဲးကဒု. အခိၣ်တီန့ၣ် အဲၣ်ဒိးပာ်လီၤမးတၢ်ကစီၣ်တခါ ခိၣ်တီလၢကညီကျိာ်ကဲမး ထၣ်စ့ၣ် ပာ်ဖျါထီၣ်အပါရမံၤလၢကီၢ်ကၠီၣ်တဲၣ်ပူၤလံနီၤ. ထၣ်စ့ၣ်ပာ်ဖျါထီၣ်အပါရမံၤလၢကီၢ်ကၠီၣ်တဲၣ်ပူၤလံ. ဘၣ်မတၤဒုလဲၣ်နီၤ. မဟါန့ၣ် ပထံၣ်ဘၣ်လၢတၢ်ကစီၣ်လၢအဝဲဒၣ်ဘၣ်တၢ်ကွဲးအီၤလၢကလဲၤကဲ ประธาน ประธานစံးတၢ်န့ၣ် ပှၤလၢအရ့ဒိၣ်တဂၤ ပှၤပၢလီၢ်ဆ့ၣ်နီၤ တမ့ၢ်ပှၤပၢလီၢ်ဆ့ၣ်နီၤဘၣ်နီၤ, တမ့ၢ်လၢတၢ်အိၣ်ဖှိၣ်ပတီၢ်ဘၣ် လၢအဝဲဒၣ်ကဘၣ်လဲၤမၤဝံၤမၤတဲာ်ကွံာ်တၢ်မၤ, ဒီးတၢ်ဂ့ၢ်န့ၣ် အဝဲကဲထီၣ်သးလၢ วัดบ้านไร่ နီၤ, လၢလူၤအဖီခိၣ်လၢအမံၤဒိၣ်သၣ်တုၤသီခါဖးဒိၣ်တပၤလၢအယူၤလံအဖၠါ, ဒီးတၢ်တဘျီညါကဘၣ်တၢ်သိထီၣ်ဝဲဒၣ်သီခါဖးဒိၣ်လူၤအဖီခိၣ်အတၢ်ဂီၤလၢထူ အဃိန့ၣ် ဒိၣ်ကတၢၢ်ဝဲဒၣ်လၢဟီၣ်ခိၣ်တဘ့ၣ်အချၢတဲဝဲဒၣ်နီၤ, ဒီးကဘၣ်လူလီၤပာ်စၢၤဝဲအခီၣ်ထံးခီၣ်ဘိန့ၣ် ပှၤကွဲဝဲထၣ်စ့ၣ်လၢအကမ့ၢ်ပှၤဖီၣ်ထီၣ်ဝဲတိၢ်ဘီအထံ လၢကလူလီၤဝဲဒၣ် တၢ်ကတၢၢ်တဂၤန့ၣ်လီၤ. ယတဖးအါအါလၢၤဘၣ်, ဘၣ်မနုၤလဲၣ် ယဖးဝံၤတဝီလံ. ဒီးမုၢ်ဃ့ၢ်လီၤတနၣ်ရံၣ်အမံးနံး 30 ဖဲ 19 သီတနံၤညါအံၤ လၢဖၠါဘၣ်ရဲၣ် ตำบลพิมาน อำเภอด่านขุนทด จังหวัดนครราชสีมา နီၤ, ทักษิณ ชินวัตร န့ၣ် မ့ၢ်ဝဲဒၣ်ကီၢ်ခိၣ်လီၢ်လံၤ, ဖဲမဟါန့ၣ် အဝဲဒၣ်ကတိၤပာ်ဖျါထီၣ်လၢအဝဲအဲၣ်ဒိး တၢ်ခွဲးတၢ်ယာ်လၢကဘၣ်လဲၤကတိၤသကိးတၢ်ဒီး Donald Trump လီၤထံၣ်ဧါနီၤ. တနံၤညါခီန့ၣ် အဝဲဒိးန့ၢ်ဝဲတၢ်ခွဲးတၢ်ယာ် မ့ၢ်ဝဲဒၣ်တၢ်အရ့ဒိၣ်ဖးဒိၣ်လၢဒီပုၢ်ဝဲၢ်ဘၣ်သီခါသ့ၣ်တဖၣ်အဂီၢ်, ပတတဲလၢတၢ်လီၢ်ဖဲခိရၣ်ဘၣ်, ပကတဲမးကီၢ်ကၠီၣ်တဲၣ်ဒီတဘ့ၣ်ညါ, ပာ်လုၢ်ပာ်ပှ့ၤဒီးပာ်သူၣ်ပာ်ပှၢ် ဘူၣ်ထီၣ်ဘါထီၣ်ဝဲဒၣ်လူၤအဖီခိၣ်လၢသီခါဖးဒိၣ်တပၤလၢ အမံၤဒိၣ်သၣ်တုၤဝဲဒၣ်လၢကီၢ်ကၠီၣ်တဲၣ်ပူၤဒီး အိၣ်မူဝဲဒၣ်ယိယိဖိ အီၣ်ဝဲဒၣ်ဒီးတဘျုးဆ့ၣ်နီၤတကၠီၤခီၣ်, အဝဲဒၣ်န့ၣ်နီၤ ပှၤလူၤအီၤလၢာ်ဃုာ်ဒီးထံကီၢ်ခိၣ်နၢ် လၢာ်ဃုာ်ဒီးလိၣ်ဒီးပာ်ခဲလၢာ်လီၤနီၤ. ကဘၣ်တၢ်သူထီၣ်ဝဲ သိဝဲဒၣ်အတၢ်ဂီၤ, တၢ်ဂီၤအခီၣ်န့ၣ် မၤဝဲဒၣ်လၢတိၢ်ဘီ, ထီၣ်လၢအခိၣ်တကပၤန့ၣ် ကပာ်ဝဲဒီးထူနီၤ. အဃိသတးန့ၣ် ဒိၣ်ကတၢၢ်လၢ တဲဝဲဒၣ် ใหญ่ที่สุดในโลก နီၤ. အဃိသတးန့ၣ် သီခါတပၤလၢအယူၤလံန့ၣ် အဝဲဒၣ် ဘၣ်တၢ်ပာ်လုၢ်ပာ်ပှ့ၤတမီၢ်အံၤခီဖျိလၢအဝဲဒၣ်အတၢ်အိၣ်မူ ဒီးအတၢ်တီတၢ်လိၤအဃိ, တဲမးဒ်န့ၣ်နီၤ. ဒီးလၢတၢ်လဲၤတဘျီညါအံၤ ဒိၣ်တဒိၣ်စိကမီၤ ဒိၣ်တဒိၣ်န့ၣ် ဘၣ်တၢ်ကျးလီၤဝဲ စဲးဘီးလၢကျဲန့ၣ် အိၣ်ဝဲဒၣ်ဒီးအတၢ်ဂီၤန့ၣ် ကမီၣ်မီၣ်ဝဲဒၣ်လၢလိၣ်လၢပာ်စံၣ်လီၤန့ၣ် အပတီၢ်န့ၣ်ထီနီၣ်မ့ၢ်ဝဲဒၣ် အဝဲပကတဲမး ကီၢ်ခိၣ်အပတီၢ်ဒံးနီၤ. အဃိသတးန့ၣ် ပှၤလၢအလဲၤသဂၢၢ်သ့ၣ်တဖၣ်န့ၣ် နကကွၢ်ကွၢ်န့ၣ် ခိၣ်နၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပဒိၣ်ဖးဒိၣ်တကပၤဒီးတကပၤ ကိးကပၤဒဲးနီၤ လၢကူၣ်သ့စဲးလၤ လၢလုၢ်လၢ်ထူသနူ လၢမတၤဒုလဲၤဒီဒူၣ်ဒီထၢ လဲၤသဂၢၢ်ဝဲလၢ digital တကပၤဒီး အါန့ၢ်အန့ၣ်န့ၣ် ပှၤဆ့ကၤဂီၤ ပှၤသိးဆ့ကၤဂီၤကိးဝဲလၢ เสื้อแดง သ့ၣ်တဖၣ်န့ၣ် ဟဲသိးဝဲဒၣ်ဆ့ကၤဂီၤဒီး ကိးပတြီၤထီၣ်ဝဲ ကိးပသူထီၣ်ဝဲဒၣ်လၢပတူၢ်လိာ်က့ၤနၤလၢ ပတူၢ်လိာ်နၤလၢပတၢ်လီၢ်လၢခိရၣ်အံၤလံနီၤ. အဃိသတးန့ၣ်နီၤ ဒီးတကးဒံးဘၣ်န့ၣ်နီၤ အဝဲ ထၣ်စံန့ၣ် ဒိးထီၣ်ဝဲဒၣ် สามล้อ အဝဲဒၣ် မီတီပူၤလၢပှၤကွံဝဲမ့ၢ်န့ၣ်နီၤ လီၢ်ခံဒီးအိၣ်ဒီးလီၢ်ဆ့ၣ်နီၤကနး ဒီးမ့ၢ်ဝဲဒၣ်တၢ်မၤသ့ၣ်နီၣ်ထီၣ်က့ၤဝဲဒၣ်တဘျီလၢအဝဲဒၣ်လဲၤဝဲဒၣ်လၢခိရၣ် အဝဲဒၣ်ဒိးဝဲဒၣ် สามล้อ ကဲက့လီၤ. ဒီး မီတီပူၤလၢအဟးတီသၢပှၤညီလၢအအိၣ်လၢအကပၤမ့ၢ်ဂ့ၤ အကွံတၢ်မ့ၢ်ဂ့ၤန့ၣ် အဝဲကျးလီၤဝဲဒီး ထၣ်စံအတၢ်ဂီၤကိးဂၤဒဲး ဒီးအိၣ်ဒီးတၢ်ဆၢဂ့ၤဆၢဝါ ဖဲန့ၣ်န့ၣ် ထၣ်စံန့ၣ် အဝဲဒၣ် အလဲၤထီၣ်တုၤလၢဖၠါပူၤဘျီဒီး လဲၤနုာ်ဃီၤဝဲဒၣ် လၢဖၠါပူၤ အဝဲဘါလီၤဝဲဒၣ်လူၤအဖီခိၣ်အတၢ်ဂီၤလၢပှၤကၢၤန့ၢ်ဝဲဒၣ်လီၤဂာ်အနီၢ်ကစၢ် ဝံၤဒီးအဝဲဖဲဝဲဟးက့ၤဃီၤ စံၣ်လီၤလၢတၢ်ဖီလာ်န့ၣ်နီၤ ပှၤဂီၢ်မုၢ်သ့ၣ်တဖၣ် ကိးသတြီၤထီၣ်ဝဲဒၣ်ဒီးသးဝံၣ်ဆၢဂ့ၤဆၢဝါဝဲလၢ Happy Birthday နီၤ. ဘၣ်မနုၤလဲၣ် သးဝံၣ်ဆိဝဲဒၣ်တဲဝဲဒၣ် အနံၤအိၣ်ဖျဲၣ်တတုၤဒံးဘၣ်, မ့တမ့ၢ်ဘၣ်န့ၣ် တထံၣ်ဘၣ်အီၤကြီကြီဘၣ်အဃိသတးန့ၣ် ကသးဝံၣ်ဆၢဂ့ၤဆၢဝါဆိ, ဒီးအဝဲဒၣ်တူၢ်လိာ်ဝဲဒီး ပှၤကမျၢၢ်ဖိသ့ၣ်တဖၣ်န့ၣ် ဟဲကၠီန့ၢ်ဝဲဖီတၢ်ဆှုၣ်ကဒိၣ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ် ထၣ်စံးန့ၣ်လီၤ. ဒီးတကးဒံးဘၣ် ဒီပုၢ်ဝဲၢ်, ဘၣ်တၢ်ပာ်ဖျါထီၣ်ဝဲဒီး ဟဲဒိးဝဲကါ Rolls Royce နီၤ, တၢ်လၢ Rolls Royce ဒီးအပှ့ၤဒုးနကနၣ်တဘူၣ်ဘၣ်, အမဲာ်ကလၤပှၤခးတနုာ်ဘၣ်. အနီၣ်ဂံၢ်န့ၣ် ကွဲးလီၤဝဲဒၣ်နၤ ထီၣ်ထးခံဖျၢၣ်, 27 267 နီၤ, ထီၣ်ထး ထီၣ်ထး 267 กรุงเทพมหานคร အဝဲဒၣ် လံာ်ကနါန့ၣ် အဝဲဒၣ်န့ၣ် ပှၤလၢအအဲၣ်ထံကနါဒုးတပူၤဘၣ်, ပှၤတဂၤပျံၤတန့ၢ်ဘၣ်, ဒီးလၢဃုာ်ဒီး အဝဲဒိးဝဲဒၣ် စးမလီတခိၣ်န့ၣ် ကွဲးလီၤဝဲဒီးအကနါခဲလၢာ်ခဲဆ့နီၤ, တဲဝဲဒၣ် 3 กท 7640 นครราชสีมา အဝဲဒၣ်န့ၣ် စကဲး သၢပ့ကွံတခိၣ်လၢဒိးဝဲဒၣ်န့ၣ် ဘၣ်တၢ်ကွဲးလီၤဝဲဒၣ်ခဲလၢာ်ခဲဆ့, အဃိသတးန့ၣ် ပှၤဂီၢ်မုၢ်ခံကပၤကျဲန့ၣ် ကိးသတြီၤထီၣ်ဒီးတူၢ်လိာ်ဝဲအီၤ, အခီပညီလၢအဝဲဒၣ်န့ၣ် အဘၣ်မံဒိၣ်နီၢ်ကီၢ်, ပကတဲမးလၢ ထၣ်စံး ဆၢကတီၢ်ခါအံၤန့ၣ် အဝဲမ့ၢ်ဝဲဒၣ် government เพื่อไทย အ CEO ဖးဒိၣ်တဂၤ, ပမ့ၢ်ကိးလၢ CEO ဒီးပသ့ၣ်ညါလီၤ. အဃိန့ၣ် ပှၤရဲၣ်ပှၤကျဲၤ ပှၤဟဲကူၣ်ဟဲဖး ပှၤလၢအရ့ဒိၣ်ကတၢၢ်လၢ government တခါအပူၤ, ပှၤခိၣ်ပှၤနၢ်ပှၤ ပကတဲဒ်လဲၣ်နီၤ ပဒိၣ်ဖးဒိၣ်တကပၤဒီးတကပၤလၢပၢပြးလၢသုးလၢကူၣ်သ့စဲးလးဆူၣ်ချ့ဝဲၤကျိၤအိၣ်လၢဖီလာ်လဲၤကၠီ, အဝဲနာ်က့န့ၣ် အမံၤတအိၣ်ဝဲဒၣ်လၢ အကကဲတၢ်နီတမံၤဘၣ်. ဘၣ်ဆၣ်သနာ်က့ တၢ်စိတၢ်ကမီၤဒီးတၢ်ရဲၣ်တၢ်ကျဲၤဒီးခိၣ်နူာ်အတၢ်ဆိကမိၣ်အိၣ်ဝဲဒၣ်လၢထၣ်စံးအစုပူၤ, အဃိန့ၣ် တၢ်ကစီၣ်တခါယယုၢ်အမံၤလၢ ထၣ်စံး ပာ်ဖျါထီၣ်အဘၣ်မံလၢကီၢ်ကၠီၣ်တဲၣ်အပူၤလံနီၤ. တထံၣ်ညါအံၤ ယဆိကမိၣ်သးလၢတယံာ်ဘၣ်ဒီး တၢ်တြီအီၤလၢ တၢ်တြီလၢအ passport တခါလၢကလဲၤလၢကီၢ်ချၢတန့ၢ်ဘၣ်ဒီး ပှၤကဘၣ်ဟ့ၣ်အခွဲးလီၤ. ဘၣ်မတၤဒ်လဲၣ် အဝဲမ့ၢ်ပှၤလၢအရ့ဒိၣ်လၢ အဝဲတဂၤလီၤလၢကလဲၤကတိၤသကိးတၢ်ဒီး Donald Trump, Donald Trump ကတူၢ်လိာ်အီၤလၢ အတၢ်လီၢ်တၢ်ကျဲဒီးကတိၤသကိးတၢ်ဒီးန့ၣ် မ့ၢ်ဝဲ ထၣ်စံး ชินวัตร န့ၣ်လီၤ. မ့ၢ်တၢ်ကစီၣ်ဖုၣ်ကိာ်ဖိ မ့ၢ်ပှၤလၢအရ့ဒိၣ်လၢအိၣ်လၢကၤလၤကါလီၢ်ခံနာ်က့ အကလုၢ်မ့ၢ်တဟးထီၣ်ဘၣ် ပှၤမၤတၢ်မၤတဘူၣ်နီတမံၤဘၣ်. ပဒိၣ်ပပှၢ်မးမၤတၢ်တသ့နီတမံၤဘၣ်. လၢကီၢ်ကၠီၣ်တဲၣ် အကီၢ်ခိၣ်ကျၢၢ် ပကတဲမး ကီၢ်ကၠီၣ်တဲၣ်အကီၢ်ခိၣ်ကျၢၢ် လၢအဖ့ၣ်ပျံၤ လၢတၢ်လီၢ်ခံန့ၣ် မ့ၢ်ဝဲဒၣ် ခုထၣ်စံး ชินวัตร န့ၣ်လီၤ. ယကတဲမးပှဲၤလီၤနီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိကိးဂၤဒဲး ဃူဃူဆူတၢ်မၤနၢၤအဖီတၢၢ် ဆူတၢ်သူၣ်ထီၣ်က့ၤ ထံကီၢ်ဒီးတၢ်သဘျ့ ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.